ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီပုၢ်ဝဲၢ်တနီၤလၢအိၣ်လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အဂီၢ်ဒု ကမ့ၢ်ဝဲဒၣ်နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢဒုးလဲၤခီဖျိကဒီးပှၤ မုၢ်နံၤအသီတနံၤ ဒီးပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ တၢ်သဘျ့လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ယွၤ လၢသူၣ်တဖျၢၣ်ဃီသးတဖျၢၣ်ဃီဒ်သိးအံၤအဃိန့ၣ်ဒီး အဆိကတၢၢ်န့ၣ် စံးဘျုးကစၢ်ယွၤဒ်န့ၣ်အသိး စံးဘျုးက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, အိၣ်လၢတၢ်လီၢ်အါပူၤအါတီၤ ကိးဒံနီၢ်ဂၤဒဲး လၢဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်ဒ်သိးအံၤအဃိန့ၣ်လီၤ. အဆိန့ၣ် စံးဘျုးက့ၤယွၤ ဒီးစံးဘျုးက့ၤသုကိးဒံနီၢ်ဂၤဒဲး, ဒီးဆၢဂ့ၤဆၢဝါဘၣ်သု မ်ယွၤလၢမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢထူဝဲတီၤဝဲသ့ၣ်တဖၣ် ဒိၣ်ဝဲယိာ်ဝဲသ့ၣ်တဖၣ်အံၤ မ်ကလီၤဘၣ်လၢသုလိၤ ထူထူတီတီန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတဂီၤအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်ထဲလံာ်စီဆှံတတီၤ, ဖျါဖဲစံးထီၣ်ပတြၢၤယုၢ် 60 အဆၢဖိ 12, စံးထီၣ်ပတြၢၤယုၢ် 60 အဆၢဖိ 12, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တ့ၢ်ပဒုၣ်ပဒါလီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တ့ၢ်ပဒုၣ်ပဒါလီၤ. ပမ့ၢ်ကွၢ် ထါစံးထီၣ်ပတြၢၤယုၢ် 60 န့ၣ် ဘၣ်တၢ်ကွဲးအီၤလၢစီၤဒၤဝံး, ဒီးကွဲးဝဲအဆၢကတီၢ်န့ၣ် ဖဲပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးအဒုၣ်အဒါ လၢအမ့ၢ်ဝဲဒၣ်ပှၤအဒိၣ်ဖိသ့ၣ်တဖၣ် ဒီးအဝဲသ့ၣ်အိၣ်ဒီးတၢ်ဒုးတၢ်ယၤအဆၢကတီၢ်, ဒီးမ့ၢ်တၢ်ဘၣ်ယိၣ်ဘၣ်ဘီအဆၢကတီၢ်လၢအဝဲသ့ၣ်တဖၣ်အဂီၢ်, ဒီးဖဲဆၢကတီၢ်ဒ်သိးအံၤန့ၣ် စီၤဒၤဝံးအဝဲကွဲးဝဲဒၣ်ထါတယုၢ်အံၤဒၣ် မ့ၢ်ဒ်သိးဒီး ကပာ်ဖျါထီၣ်ဝဲဒၣ် ယွၤအစုလၢအဆူၣ်, ယွၤအစုလၢအဆူၣ်လၢကဟ့ၣ်အဝဲသ့ၣ်တဖၣ် တၢ်မၤနၢၤအဂီၢ်န့ၣ်လီၤ. ဒ်န့ၣ်အသိးစီၤဒၤဝံး နာ်ဝဲသပှၢ်ကတၢၢ်လၢတၢ်မၤနၢၤအံၤ ဟဲခီဖျိသ့ဒၣ်ထဲလၢကစၢ်ယွၤအအိၣ်အဃိန့ၣ်ဒီး အဝဲစံးဝဲဒၣ်လၢ ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တ့ၢ်ပဒုၣ်ပဒါလီၤ. အဃိန့ၣ်ဒီးပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ် ဘၣ်မနုၤအဃိ စီၤဒၤဝံးကတိၤဝဲဒ်အံၤလဲၣ်, စီၤဒၤဝံးစံးဝဲဒ်အံၤလဲၣ်န့ၣ် ပကမၤလိသကိး ဒီးပကထိၣ်သတြီၤသကိး ပှၤကညီအတၢ်ဂံၢ်ဆူၣ်ဘါဆူၣ် ဒီးယွၤအတၢ်ဂံၢ်ဆူၣ်ဘါဆူၣ်န့ၣ် လီၤဆီလိာ်သးဒ်လဲၣ်န့ၣ်လီၤ. အဃိန့ၣ်ဒီး လၢတၢ်လံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ပကထိၣ်သတြီၤသကိး ပကထိၣ်သတြီၤသကိး ပှၤကညီအတၢ်ဂံၢ်ဆူၣ်ဘါဆူၣ် ဒီးယွၤအတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ပမ့ၢ်ကွၢ် တၢ်တၢတမံၤန့ၣ်မ့ၢ်ဝဲဒၣ် ပှၤကညီအတၢ်ဂံၢ်ဆူၣ်ဘါဆူၣ်, ပှၤကညီအတၢ်ဂံၢ်ဆူၣ်ဘါဆူၣ်, ပဝဲပှၤကညီအတၢ်ဂံၢ်တၢ်ဘါန့ၣ် အိၣ်ဝဲဒၣ်ခံမံၤလီၤ. ပကမၤတၢ်ဂ့ၢ် ဒီးပကမၤဟးဂီၤတၢ်န့ၣ်လီၤ. ပကမၤတၢ်ဂ့ၢ်ဒီးပကမၤဟးဂီၤတၢ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ် ပှၤကညီအတၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်တၢ်လၢအလီၤပျံၤလီၤဖုး ဒီးမ့ၢ်တၢ်လၢအဆူၣ်ဝဲလီၤ. ဘၣ်ဆၣ်တၢ်ဂံၢ်တၢ်ဘါဒ်သိးအံၤန့ၣ် အကတၢၢ်န့ၣ် ဆှၢပှၤဆူတၢ်ဟးဂူာ်ဟးဂီၤလီၤန့ၣ် ပမ့ၢ်ကွၢ်ဖဲ 1 ၡမူၤအ့လးအဆၢဒိၣ် 17, 1 ၡမူၤအ့လးအဆၢဒိၣ် 17 ဖိန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါလၢပညီနုၢ်နၢ်ဟူတ့ၢ်လံအီၤတလီၢ်လီၢ်အသိးန့ၣ်ဒီး တဂီၤညါအံၤစ့ၢ်ကီး ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သုအသးလၢတၢ်ဂ့ၢ်တခါအံၤန့ၣ်လီၤ. ပမ့ၢ်ကွၢ်စီၤကၤလံယၤ မ့ၢ်ဝဲဒၣ်သုးခိၣ်ဖးဒိၣ်တဂၤ လၢပှၤဖလံၡသးဖိသ့ၣ်တဖၣ်အဂီၢ်လီၤ. အဝဲအိၣ်ဒီးအက့ၢ်အဂီၤလၢအဒိၣ်အထီ, ဒီးလံာ်စီဆှံပာ်ဖျါထီၣ်ဝဲဒၣ် ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲး အနီၣ်ထီဝဲဒၣ်ဃုပျၢ်, အနီၣ်ထီဝဲဒၣ်ဃုပျၢ်ဒီးတထါ, ဒီးအဝဲမ့ၢ်ဒုးတၢ်တဘျီဂ့ၤတဘျီဂ့ၤန့ၣ် အဝဲဖျိးတဃာ်ဝဲဒၣ် အခိၣ်လၢသုးတိၢ်အခိၣ်ကူၣ်, ပမ့ၢ်ကွၢ်န့ၣ် လၢပယီၤကျိာ်လံာ်စီဆှံန့ၣ် ပာ်ဖျါထီၣ်ဝဲဒၣ်လၢ ကြေးဝါသံခမောက်လုံး, ကြေးဝါသံခမောက်လုံး ဒ်န့ၣ်အသိး သိတဃာ်ဝဲဒၣ် ဆ့အသခိၣ်, ဆ့သခိၣ်, ပမ့ၢ်ကွၢ်လၢ ပယီၤကျိာ်လံာ်စီဆှံပာ်ဖျါထီၣ်ဝဲဒၣ်လၢ ရင်အုပ်တန်ဆာ, ကြေးဝါချပ်, အဃိန့ၣ်ဒီး အဝဲသိတဃာ်ဝဲဒၣ် တၢ်သ့ၣ်တဖၣ်အံၤန့ၣ် လီၤဝဲဒၣ်လၢ ရှ့တိၢ် 5000 နီၤ, ရှ့ကလးတိၢ် 5000, ဒီးအခီၣ်ဒူၣ်န့ၣ် အဝဲဖျိးတဃာ်ဝဲဒၣ်လၢသခိၣ်, ဒီးအဝဲဒီဒၢတဃာ်အသးလၢသခိၣ်, ဒီး ကတီၤထး, ဒီးတဃာ်အသးလၢသဃိးဒီးကတီၤထးသ့ၣ်တဖၣ်, ဒီးအိၣ်ဃုာ်ဒီးနးဒီးဘီ, အိၣ်ဃုာ်ဒီးနးဒီးဘီလၢအကနၣ်အ့ၣ်ကတြံၤကတြူာ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံညါပူၤန့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲး. အဃိန့ၣ်ဒီးပမ့ၢ်ကွၢ် စီၤကၤလံယၤန့ၣ်မ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်သ့တၢ်ဘၣ်လၢတၢ်ဒုးတၢ်ယၤတကပၤ, ဒ်န့ၣ်အသိးအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကမၤနၢၤဝဲဒၣ်ဒုၣ်ဒါသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်အဃိန့ၣ်ဒီး အဝဲတာ်တၢ် တာ်တၢ်ဒီးပှၤအံၣ်စရ့လးဖိသ့ၣ်တဖၣ် လၢကဒုးတၢ်ဒီးအဝဲသ့ၣ်ခဲစးလီၤ. ပမ့ၢ်ကွၢ်န့ၣ် စီၤပၤစီၤစီလူး ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပျံၤတၢ်ဒိၣ်မး, ဒုးတၢ်ဒီးစီၤကၤလံယၤ တဘူၣ်နီတဂၤဘၣ်. ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်စီၤဒၤဝံး လၢအမ့ၢ်ဒံးဒၣ်ပှၤဒိၣ်ထီၣ်သီ, ဒ်န့ၣ်အသိးမ့ၢ်ပှၤကွၢ်သိတဂၤ လၢပှၢ်လၢ်ကျါတဂၤအံၤန့ၣ် အဝဲဟဲဒီးဃ့ဝဲဒၣ်တၢ်ခွဲးတၢ်ယာ်, ဃ့ဝဲဒၣ်တၢ်ခွဲးတၢ်ယာ်လၢကဒုးတၢ်ဒီးစီၤကၤလံယၤလီၤ. ပမ့ၢ်ကွၢ်န့ၣ် ပှၤအါဂၤဘၣ်ယိၣ်ဘၣ်ဘီဝဲဒၣ်လၢစီၤဒၤဝံးအဂီၢ်လီၤ. ဘၣ်ဆၣ်စီၤဒၤဝံးန့ၣ် အဝဲကတဲာ်ကတီၤထီၣ်အသး လၢလၢပှဲၤပှဲၤ လၢကလၢသဂၢၢ်ဝဲဒၣ်စီၤကၤလံယၤအဂီၢ်. ဖဲန့ၣ်အဆၢကတီၢ်န့ၣ် အဝဲမၤဝဲဒ်လဲၣ်န့ၣ် အဝဲဆၢထီၣ်ဝဲဒၣ် လၢၢ်ဖိယဲၢ်ဖျၢၣ်, လၢၢ်ဖိယဲၢ်ဖျၢၣ်လၢထံကျိဖိတဘိပူၤ, ဒ်န့ၣ်အသိး အဝဲတၢ်နုာ်လီၤဝဲဒၣ် လၢအပှၤကွၢ်သိအထၢၣ်ပူၤ, ဒ်န့ၣ်အသိးအဝဲစိာ်ထီၣ်ဝဲဒၣ်, စိာ်ထီၣ်ဝဲဒၣ်ပှၤကွၢ်သိအနီၣ်ထိး ဒီးနီၣ်ဘျုး ခံမံၤစလၢာ် ဒီးအဝဲလဲၤဒုးဝဲဒၣ် စီၤကၤလံယၤလီၤ. ပမ့ၢ်ကွၢ်န့ၣ် ဖဲစီၤကၤလံယၤထံၣ်အီၤအဆၢကတီၢ်န့ၣ် စီၤကၤလံယၤန့ၣ် အသူၣ်ဒိၣ်သးဖျိး, ဒ်န့ၣ်အသိးကတဲာ်ကတီၤထီၣ်အသးလၢ ကမၤသံဝဲဒၣ်စီၤဒၤဝံးလီၤ. ဖဲန့ၣ်အဆၢကတီၢ်န့ၣ် စီၤဒၤဝံးစံးဘၣ်ဝဲဒၣ်စီၤကၤလံယၤဒ်လဲၣ်န့ၣ် ပကထံၣ်ဘၣ်ဖဲ 1 ၡမူၤအ့လး အဆၢဒိၣ် 17 အဆၢဖိ 45 ပူၤန့ၣ် ပကထံၣ်ဘၣ်ဝဲဒၣ်လၢ နဟဲဆူယအိၣ်လၢဘီဒီးနး, ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. နဟဲဆူယအိၣ်လၢဘီဒီးနး, ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. ပမ့ၢ်ကွၢ်လၢပတၢ်ထံၣ်န့ၣ် စီၤဒၤဝံး အဝဲကဒုးဝဲဒၣ်စီၤကၤလံယၤအဂီၢ်န့ၣ် ဒုးဝဲကန့ၢ် ဒုးဝဲကနၢၤအဂီၢ်န့ၣ် ပမ့ၢ်ကွၢ်န့ၣ် ဒုးဝဲကနၢၤစ့ၢ်အကၠီဒိၣ်နီတမံၤဘၣ်. လၢစီၤကၤလံယၤတခီန့ၣ် အနီၢ်ဖးထီ, နီၢ်ဖးဒိၣ်ဖးထီ, ဒ်န့ၣ်အသိးအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ဒ်န့ၣ်အသိး ဒီဒၢတဃာ်အသးလၢလၢပှဲၤပှဲၤ လၢစုကဝဲၤသ့ၣ်တဖၣ်လၢအပှဲၤလီၤ. မ့မ့ၢ်စီၤဒၤဝံးတခီန့ၣ် မ့ၢ်ပှၤလၢဒိၣ်ထီၣ်သီ, မ့ၢ်ပှၤတဂၤလၢအဆံးနီၤ, အနီၢ်ကစၢ်ဆံး, ဒ်န့ၣ်အသိးအစုကဝဲၤအိၣ်ဒၣ်ထဲလၢ လၢၢ်ဖိယဲၢ်ဖျၢၣ်, ဒီးနီၣ်ထိးဘိတဘိအဃိန့ၣ်ဒီး ပမ့ၢ်ကွၢ်န့ၣ် အ့ၣ်အါန့ၣ် တမျၢ်လီၤသးဘၣ်, တၢ်ဂံၢ်တၢ်ဘါန့ၣ် တမျၢ်လီၤသးနီတစဲးဘၣ်. ဘၣ်ဆၣ် စီၤဒၤဝံးန့ၣ် လဲၤတၢ်ဒီးကစၢ်ယွၤ, စီၤဒၤဝံးန့ၣ် လဲၤတၢ်လၢယွၤအမံၤ, စီၤဒၤဝံးန့ၣ် လဲၤတၢ်လၢကစၢ်ယွၤအတၢ်ဂံၢ်ဆူၣ်ဘါဆူၣ်အဃိန့ၣ်ဒီး လၢခံကတၢၢ်န့ၣ် အဝဲမၤနၢၤကွံာ်ဝဲဒၣ်စီၤကၤလံယၤ, ဒီးအပှၤကလုာ်စ့ၢ်ကီး ပူၤဖျဲးကွံာ်ဝဲဒၣ်လၢ တၢ်မၤနၢၤမၤဃၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ စီၤကၤလံယၤအတၢ်ဂံၢ်တၢ်ဘါ, အတၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်ဒၣ်ပှၤကညီအတၢ်ဂံၢ်ဆူၣ်ဘါဆူၣ် အတၢ်ဂံၢ်တၢ်ဘါ, အဃိန့ၣ်ဒီးအကတၢၢ်န့ၣ် ဆှၢက့ၤအီၤဆူတၢ်ဟးဂူာ်ဟးဂီၤန့ၣ် ပကထံၣ်ဘၣ်ဝဲဒၣ်တၢ်အံၤန့ၣ်မ့ၢ်ဝဲဒၣ် ပှၤကညီအတၢ်ဂံၢ်တၢ်ဘါ လၢအကတၢၢ်န့ၣ် ဆှၢပှၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒီးပမ့ၢ်ထိၣ်ကတြီၤကွၢ်လၢ ယွၤအတၢ်ဂံၢ်ဆူၣ်ဘါဆူၣ် တၢ်ဂံၢ်ခံဘီတဘီ လၢပမ့ၢ်ထိၣ်သတြီၤကွၢ်လၢယွၤအတၢ်ဂံၢ်ဆူၣ်ဘါဆူၣ်န့ၣ် ပကထံၣ်ဘၣ်ဝဲဒၣ်ယွၤအတၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်တၢ်လၢအဆူၣ်, ဒီးမၤနၢၤကွံာ်ဝဲဒၣ်ကဲမ့ၢ် တၢ်လ့ပစီ တၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးအိၣ်ဒီးတၢ်ဆိကမိၣ်လၢတၢ်ဂုၤတၢ်ဂၤ တၢ်ခဲလၢာ်အဖီခိၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 14, အဆၢဖးဒိၣ် 14, အဆၢဖးဒိၣ် 15 ပူၤန့ၣ် ပကထံၣ်ဘၣ်ဝဲဒၣ် ဖဲလၢပှၤအံၣ်စရ့လးဖိသ့ၣ်တဖၣ် လဲၤဆူပီၣ်လဲၣ်ဂီၤ, ပီၣ်လဲၣ်ဂီၤ, ဒီးဘၣ်တၢ်ဆှၢအီၤလၢတၢ်အၢၣ်ဒီးမ့ၣ်အူထူၣ်အဆၢကတီၢ်လီၤ. လၢစှၤသီအတီၢ်ပူၤန့ၣ် အဝဲသ့ၣ်တုၤဝဲဆူပီၣ်လဲၣ်ဂီၤ, ဒီးလၢအမဲာ်ညါန့ၣ်အိၣ်ဒီးထံ, ဒီးအကပၤခံကပၤလၢာ်န့ၣ် အိၣ်ဒီးကစၢၢ်ဖးထီသ့ၣ်တဖၣ် ဒီးအဝဲသ့ၣ်တဖၣ် ပမ့ၢ်ကွၢ်န့ၣ် ဖဲလၢအဝဲသ့ၣ်တဖၣ်ဟဲထွဲလီၤဝဲဒၣ်အဆၢကတီၢ်န့ၣ် စီၤပၤဖၤရိၤန့ၣ် အဝဲသ့ၣ်ညါတဘျီဃီ, ဒီးကိးတဃာ်ဝဲဒၣ် အသုးမုၢ်ဒီးအလ့ၣ်ကပၤသ့ၣ်တဖၣ်, ဒီးလူၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်န့ၣ် တယံာ်ဘၣ်, အဝဲသ့ၣ်လူၤပှၤအံၣ်စရ့လးဖိသ့ၣ်တဖၣ် ချုးဝဲ, ဒီးပှၤအံၣ်စရ့လးဖိသ့ၣ်တဖၣ်ပျံၤတၢ်ဖုးတၢ်, ကနီၣ်ကစူၣ်တၢ်, ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ကိးထီၣ်ဝဲဒၣ်စီၤမိၤၡ့, ဒီးအဝဲသ့ၣ်ကတိၤကဒူးကဒ့ၣ်တၢ်လၢစီၤမိၤၡ့အဖီခိၣ်, ဒီးအဝဲသ့ၣ်တဲဝဲဒၣ်ဒ်လဲၣ်န့ၣ် ဘၣ်မနုၤနဆှၢပှၤဆူတၢ်ပျံၤတၢ်ဖုးအလီၢ်ဒ်အံၤလဲၣ်. ပမၤတၢ်လၢကီၢ်အဲၤကူပတူးအဆၢကတီၢ်န့ၣ် ဂ့ၤန့ၢ်ဒံး ပဘၣ်ဟဲသံလၢတၢ်လီၢ်ဖဲအံၤလီၤ. ဖဲန့ၣ်ဆၢကတီၢ်န့ၣ် စီၤမိၤၡ့က့ၤစံးဆၢက့ၤဝဲဒၣ်ဒ်လဲၣ်န့ၣ်, ပျံၤတၢ်တဂ့ၤ, အိၣ်ဂၢၢ်တပၢၢ်, ပျံၤတၢ်တဂ့ၤ, အိၣ်ဂၢၢ်တပၢၢ်, ကွၢ်ယွၤမၤတၢ်လၢသုဂီၢ်, ဒီးယွၤကဒုးတၢ်လၢသုဂီၢ်န့ၣ်တက့ၢ်. ပမ့ၢ်ကွၢ်န့ၣ် ဖဲန့ၣ် တၢ်အၢၣ်အထူၣ်န့ၣ် သူၣ်လီၤအသးလၢ လီၢ်ခံ အိၣ်ဝဲဒၣ်လၢပှၤအံၣ်စရ့လးဖိ ဒီးပှၤအဲၤကူပတူးဖိသ့ၣ်တဖၣ်အဘၢၣ်စၢၤလီၤ. ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်ဒုး မ့ၢ်ဝဲဒၣ်တၢ်ကပီၤလၢအဂ့ၤ တၢ်ကပီၤလၢအဆှံ အိၣ်ဒီးယွၤအလၤကပီၤလီၤ. မ့မ့ၢ်ပှၤအဲၤကူပတူးဖိသ့ၣ်တဖၣ်အဂီၢ်ဒုး မ့ၢ်တၢ်လၢအခံးသူခံးနါ ဒီးလီၤပျံၤလီၤဖုးဒိၣ်မးန့ၣ်လီၤ. ဖဲလၢအဝဲသ့ၣ်ခီဂာ်ဝဲဒၣ် ပီၣ်လဲၣ်ဂီၢ်အဆၢကတီၢ်န့ၣ် ယွၤအစုလၢအဆူၣ်, ယွၤအစုလၢအိၣ်ဒီးအဂံၢ်အဘါလၢအဆူၣ်န့ၣ် ဒုးကဲထီၣ်ဝဲဒၣ်ပီၣ်လဲၣ်, ဒုးကဲထီၣ်ဝဲဒၣ် ပီၣ်လဲၣ်ဆူကျဲမုၢ်, ဒီးအဝဲသ့ၣ်ခီဂာ်ဝဲဒၣ် ပီၣ်လဲၣ်ဂီၢ် ဃုာ်ဒီးတၢ်ဖိတၢ်လံၤသ့ၣ်တဖၣ် ဆူဝၤဘါခီ ပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဟးဂူာ်ဟးဂီၤန့ၣ်လီၤ. ဖဲန့ၣ်ပှၤ ဖၤရိၤအသုးမုၢ် လၢဟဲလူၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် တခီန့ၣ် အဝဲသ့ၣ်ခီဂာ်စ့ၢ်ကီးပီၣ်လဲၣ်ဂီၢ်, ဘၣ်ဆၣ်ဖဲလၢအဝဲသ့ၣ် တုၤဆူပီၣ်လဲၣ်ဂီၢ်အသးကံၢ်ပူၤအဆၢကတီၢ်န့ၣ် ယွၤအစုလၢအဆူၣ်, ယွၤအစုလၢ အိၣ်ဒီးအဂံၢ်ဆူၣ်ဘါဆူၣ်န့ၣ် ပာ်ဖှိၣ်ထီၣ်က့ၤဝဲဒၣ်, ဒီးကဲထီၣ်က့ၤ ကျဲမုၢ်အံၤန့ၣ် ကဲထီၣ်က့ၤပီၣ်လဲၣ် ဒ်သိးလၢညါအသိးအဃိန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဖၤရိၤအသုးမုၢ်ခဲလၢာ်န့ၣ် လီၤအုးသံကွံာ်ဝဲဒၣ်လၢထံလၢပီၣ်လဲၣ်ပူၤန့ၣ်လီၤ. ပမ့ၢ်ကွၢ် ယွၤအစုလၢအဆူၣ်, ယွၤအစုလၢအိၣ်ဒီးအဂံၢ်အဘါန့ၣ် မၤနၢၤကွံာ်ဝဲဒၣ်ကယဲၢ်မ့ၢ်တၢ်ဂံၢ်ဆူၣ်ဘါဆူၣ်ခဲလၢာ်န့ၣ်လီၤ. ပမ့ၢ်ကွၢ်ကဒီးဖဲ ဖံလံးပံးအဆၢဒိၣ် 4 အဆၢဖိ 12 အဆၢဖိ 13 ပူၤန့ၣ် ပမ့ၢ်ကွၢ်ကဒီးန့ၣ် ပကထံၣ်ဘၣ်ကဒီးဝဲဒၣ် စီၤပီလူးအတၢ်လဲၤခီဖျိ, အဝဲအတၢ်လဲၤခီဖျိမူန့ၣ် ပမ့ၢ်ကွၢ်ဝဲဒၣ် ပှၤအိၣ်ဝဲအါဂၤ လၢအဆၢနၢ်ဟူဝဲဒၣ်တၢ်သးခုကစီၣ်အဂ့ၢ်သ့ၣ်တဖၣ် ဘၣ်ဆၣ် အဝဲတြီဝဲဒၣ်, အဝဲဘၣ်တၢ်တြီဝဲဒၣ်, ဘၣ်တၢ်တြီတဖၣ်အိၣ်ဝဲအသိးန့ၣ်လီၤ. အဝဲတဲဝဲဒၣ်တၢ်သးခုကစီၣ်အဂ့ၢ်သ့ၣ်တဖၣ် ဘၣ်ဆၣ်ပှၤလၢအသးကိၢ်, ပှၤလၢအသးကိၢ်, ပှၤလၢတဆၢတူၢ်လိာ် အဝဲအတၢ်စံးတၢ်ကတိၤသ့ၣ်တဖၣ်, အဝဲတဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ပှၤလၢတဆၢတူၢ်လိာ်ဝဲဒၣ်သ့ၣ်တဖၣ် အိၣ်ဝဲဒၣ်, ဖဲန့ၣ်တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဘၣ်ဆၣ်န့ၣ် အဝဲတူၢ်ဆါအသး, တူၢ်ဆါအသး, ဟ့ၣ်လီၤအသး, ကျဲးစၢးမၤဝဲဒ်သိးဒီးပှၤအါဂၤကဒိးန့ၢ်ဘၣ်ကစၢ်ခရံာ်အဂီၢ်န့ၣ်လီၤ. လၢတၢ်မၤတၢ်သးခုကစီၣ်အပူၤစ့ၢ်ကီး ဘၣ်တူၢ်ဝဲတၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်ကီတၢ်ခဲအိၣ်အါမး, ဒီးဘၣ်တၢ်ဖီၣ်အီၤ, ဘၣ်တၢ်တဲာ်နုာ်အီၤလၢဃိာ်ပူၤ, ဒီးဘၣ်လဲၤတၢ်လၢတၢ်သံကဒုကစၢၢ်အစုပူၤလီၤ. ဘၣ်ဆၣ် ပမ့ၢ်ကွၢ်န့ၣ် စီၤပီလူးမ့ၢ်ပှၤတဂၤ လၢအကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးလဲၤခီဖျိကွၢ်ဆၢၣ်မဲာ်ထဲဒၣ်လၢယွၤအတၢ်ဂံၢ်ဆူၣ်ဘါဆူၣ်ပူၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ် ပဝဲခရံာ်ဖိအတၢ်စံၣ်စိၤတဲစိၤ, အတၢ်စံၣ်စိၤတဲစိၤန့ၣ် ပထံၣ်ဒီးပသ့ၣ်ညါဘၣ်လၢ ပှၤခရံာ်ဖိလၢပျၢၤသ့ၣ်တဖၣ်န့ၣ် ဘၣ်တၢ်မၤအၢမၤနး, ဘၣ်တၢ်မၤသံမၤဝီအီၤ ဒီးဒ်သိးဒီး ပှၤခရံာ်ဖိအတၢ်စူၢ်တၢ်နာ်သ့ၣ်တဖၣ်, ပှၤခရံာ်ဖိအကရၢကရိသ့ၣ်တဖၣ်, တၢ်အိၣ်ဖှိၣ်သ့ၣ်တဖၣ် ကဟးဂူာ်ဟးဂီၤကွံာ်ဝဲဒၣ်အဂီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤအါဒံအါဂၤ ဘၣ်ဟ့ၣ်လီၤအသး, ဘၣ်တူၢ်သံအသး, ဘၣ်တူၢ်ဆါခီၣ်ဆါအသး, ဘၣ်ဆၣ်ဒီး အဝဲသ့ၣ်မၤဟးဂီၤကွံာ်ဝဲဒၣ်, မၤဟးဂီၤကွံာ်ဝဲဒၣ်, မၤဟါမၢ်ကွံာ်ဝဲဒၣ် ခရံာ်ဖိတန့ၢ်ဘၣ်. ပမ့ၢ်ကွၢ်န့ၣ် မၤလီၤပှီၢ်စ့ၢ်ကီး ခရံာ်တၢ်အိၣ်ဖှိၣ်သ့ၣ်တဖၣ်တန့ၢ်ဘၣ်. မ့မ့ၢ်တခီန့ၣ် ပှၤခရံာ်ဖိအနီၣ်ဂံၢ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်န့ၣ် မ့ၢ်ဝဲဒၣ်ယွၤအစုလၢအဆူၣ်, ယွၤအတၢ်ဂံၢ်ဆူၣ်ဘါဆူၣ်လၢ မၤအါထီၣ်ဒိၣ်ထီၣ်ဝဲဒၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်အဃိန့ၣ်လီၤ. ပှၤကညီမၤလီၤပှီၢ်အီၤ မၤဟးဂူာ်ဟးဂီၤအီၤတန့ၢ်တသ့လ့ၤတက့ၢ်န့ၣ် ပထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ခါအံၤအဖီခိၣ်န့ၣ် လီၢ်ခံကတၢၢ်န့ၣ် ဖဲလၢပမ့ၢ်ထိၣ်သတြီၤဝဲဒၣ် ပှၤကညီအတၢ်ဂံၢ်တၢ်ဘါ ဒီးယွၤအတၢ်ဂံၢ်တၢ်ဘါ, ပှၤကညီအတၢ်ဂံၢ်ဆူၣ်ဘါဆူၣ် ဒီးယွၤအတၢ်ဂံၢ်ဆူၣ်ဘါဆူၣ်လီၤန့ၣ် မ့ၢ်တၢ်လၢအလီၤဆီဒိၣ်မးန့ၣ်လီၤ. ပမ့ၢ်ကွၢ်ပှၤကညီအတၢ်ဂံၢ်ဆူၣ်ဘါဆူၣ် အတၢ်ဂံၢ်တၢ်ဘါန့ၣ် အကတၢၢ်န့ၣ် ဆှၢပှၤဆူတၢ်ဟးဂူာ်ဟးဂီၤသ့, မ့မ့ၢ်ယွၤအတၢ်ဂံၢ်တၢ်ဘါန့ၣ် မ့ၢ်တၢ်လၢအမၤနၢၤကွံာ် ကဲမ့ၢ်တၢ်ခဲလၢာ် ဒီးအိၣ်ဂၢၢ်ဆိးကျၢၤဝဲလီၤထူလီၤယိာ်န့ၣ် ပသ့ၣ်ညါဘၣ် ဒီးပထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ပကြၢးနီၤဖးပဲာ်ဖးဝဲဒၣ် လီၤတံၢ်လီၤဆဲး လၢပကသန့ၤပသးလၢပှၤကညီအတၢ်ဂံၢ်တၢ်ဘါဧါ, မ့တမ့ၢ် ပကသန့ၤပသးလၢယွၤအတၢ်ဂံၢ်တၢ်ဘါဧါန့ၣ် ဒ်လံာ်စီဆှံကစၢ်ယွၤကလုၢ်ကထါအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢစံးထီၣ်ပတြၢၤ 60 အဆၢဖိ 12 အသိးန့ၣ်ဒီး ပကမၤအတၢ် ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တ့ၢ်ပဒုၣ်ပဒါ ပကမၤတၢ် ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တ့ၢ်ပဒုၣ်ပဒါန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါ တဆံးတက့ၢ်လၢမုၢ်ဂီၤဒီးနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.